စဝးဒံခး ဂီၤနံၤဟါလၢအဂ့ၤ FC လီၤအဲၣ်ဒီးပရံသးအဒိၣ်တၢ်ဂ့ၤကိးဂၤကိးဂၤနီၤ. တနံၤညါအံၤ ယကဟဲတဲပၠးလီၤ ဘၣ်ဃးဒ်သိးလၢ ပှၤလၢအပာ်ဒိၣ်ပာ်ထီသးနီၤ. ပှၤကညီလၢအပာ်ဒိၣ်ပာ်ထီသးန့ၣ် မ့ၢ်အကမၤသးဒ်လဲၣ်နီၤ. ကဲ ပကလဲၤကနၣ်ဘၣ်တကိး. ကဲ တမူတကိးသ့ၣ်န့ၣ် နီၢ်ခိၣ်ချၢအံၤ လၢလဲၣ်ထီထီအခိၣ်ဃိန့ၣ် ပှၤကညီဒုးကအိၣ်ဒီဒူၣ်နီၤ. တၢ်ခဲလၢာ်န့ၣ် ကအိၣ်ဝဲကိးမံၤကိးက့ဒံးနီၤ. တခါဒီးတခါန့ၣ်ဒ်သိးဘၣ်. အဃိသတးန့ၣ် ပှၤကညီနာ်က့ တဂၤဒီးတဂၤတဒ်သိးဘၣ်နီၤ. ဘၣ်ဆၣ်ဒီးကွၢ်လီၤဖဲပစုနဲအံၤလီၤ အယဲၢ်ဘိန့ၣ် အတတုၤသိးလီၤဘၣ်နီၤ, တဘိတမျိုးမျိုးလီၤနီၤ. OK ပှၤကညီန့ၣ် အတဒ်သိးဘၣ်အခိၣ်ဃိန့ၣ် ဘၣ်ဂၤဂၤန့ၣ် ပာ်ဒိၣ်ပာ်ထီသး, ဘၣ်ဂၤဂၤန့ၣ် ပာ်ဆံးလီၤအသးနီၤ. ကအိၣ်ကိးမံၤလၢနီၤ. ဘၣ်ဂၤန့ၣ် ကအိၣ်ဒ်သိးလၢယိယိဖိ ထါမဒါဖိနီၤ. ကဲ တနံၤညါအံၤ ဘၣ်ဃးဒီးဒ်သိးလၢအဝဲ အရ့ဒိၣ်လၢအဝဲ ပှၤပာ်ဒိၣ်ပာ်ထီသးန့ၣ်မ့ၢ် အမၤသးယါနီၤ. ကဲ တမူတကိး ယကတဲပၠးနီၤ. တၢ်လၢပှၤပာ်ဒိၣ်ပာ်ထီသးန့ၣ် တတဲဒုးပကဲထီၣ်ပှၤကညီန့ၣ် တလိၣ်ပာ်ဒိၣ်ပာ်ထီသးဒီး ကဘၣ်အိၣ်တုၤသီပျၢ်လီၤနီၤ. အဂ့ၤကတၢၢ်လီၤနီၤ. အိၣ်တုၤသီပျၢ်လီၤ. ကဲသုးခိၣ်ဝါဘိနာ်က့ အိၣ်ဒ်သိးသိးလီၤ, အိၣ်ဒ်သိးတမူတကိးနီၤ. ဖီၣ်ဖီၣ်နးနးက့ၤ အိၣ်ဒ်သိးလၢတမူတကိးဒီး အိၣ်တုၤသီပျၢ်န့ၣ် အဂ့ၤကတၢၢ်နီၤ. အဃိသတးန့ၣ် ပှၤကညီဘၣ်ဂၤန့ၣ် ပာ်ဒိၣ်ပာ်ထီသးသုးဒိၣ်ပကတဲနီၤ. ဒ်သိးလၢ ပမ့ၢ်တဲလၢမုၣ်ကနီၤဒီး ဒိၣ်တၢ်ဂ့ၤသုးဒိၣ်အိၣ်မံၤဒံးဧါ, ဘၣ်တဲဒၣ်ပှၤကညီတကဲဘၣ်, ဆဲးဖးဒိၣ်ဖးထီသး, အဆိကမိၣ်ကဂ့ၤထီဘိယါန့ၣ်နီၤ, ကဂ့ၤတစိၤသးဝဲဃီ, အတမ့ၢ်ဘၣ်နီၤ. မုၢ်တနံၤန့ၣ် ကဘၣ်ပှၢ်ထီၣ်နီၤ, မုၢ်တနံၤန့ၣ် အဘ့ၣ်န့ၣ်ကလီၤသွံးတုၤလၢအမ့ၢ်လီၤသွံးဝဲကလီန့ၣ် ကက့ၤကွၢ်လၢမဲာ်ကလးပူၤဒံးဝဲဒုး, ပှၤ တၢ်အုးမုၢ်ပှၢ်ဒုးဖဲလဲၣ်နၤ. OK, အဝဲန့ၣ်ပတဲတၢ်ဒိလီၤနီၤ. ကဲ ဒ်သိးလၢပှၤပာ်ဒိၣ်ပာ်ထီသးန့ၣ်နီၤ, မ့ၢ်အကလဲၤသးဒ်လဲၣ်န့ၣ် ကနၣ်လီၤတမူတကိးန့ၣ် ယကတဲ တၢ်ဒိတၢ်တဲာ်တခါနီၤ. ပှၤ ဒးဘီအိၣ်တဘိနၤ, အိၣ်ဒၣ်န့ၣ် နံၣ်ကၠီၤလါကၠီၤလံ တကွၢ်လိာ်သးနီတဘျီဘၣ်. အတၢ် မုၢ်တနံၤန့ၣ် အဝဲသ့တၢ်ဘၣ်တၢ်ဒီး အိၣ်ဒီးအဝဲကွၢ်လၢ အနီၢ်ကစၢ်ထံၣ် ထံၣ်လီၤလၢအစုအခီၣ်နီၤ. ယၤဒးဘီတဘိဒီး ယစုတခီၣ်အိၣ်မးဒီဒူၣ်ညါမး. လီၤဆီနီၢ်ပှၤညီတစဲးမး, အဝဲစူၢ်အီၤလၢဆီမံၤဒၣ်န့ၣ်, အခီၣ်အိၣ်ခံကပၤ, စူၢ်ကဒါလၢတၢ်ဟိဒီး အစုဒီးခီၣ်အိၣ်လွံၢ်ကပၤ, ကွၢ်လီၤလၢသ့ၣ်ခံဂီၤဒီး လံၣ်ဘီတကျါဒီး အစုဒီးခီၣ်အိၣ်မးလွံၢ်ကပၤမး. ကွၢ်လီၤကဒံ ကွၢ်လီၤကဒါသးန့ၣ်တဘျီညါန့ၣ်, ဝ့ၢ် ကလီၤနၤ, ပှၤ နီၢ်ခိၣ်ချၢဒီး ယမ့ၢ်ကွၢ်ဒီး ပာ်စုပာ်ခီၣ်အါနီၢ်ယၤဒုးတအိၣ်နီတဂၤဘၣ်. တဘျီညါန့ၣ် ကလီၤနမုၢ်ကီး, ဆဲးဖးဒိၣ်ထီၣ်အသးလံနီၤ, တစဲးလံနီၤ. အဂဲၤကဒံဂဲၤကဒါ အါတၢ်အံၤဒုး, ယမ့ၢ်ပြၢဒီးပှၤညီဒုး, ယမ့ၢ်ပြၢဒီးတၢ်အါဂၤဒုးဘၣ်ဒီး အနၢၤယၤဒုးတအိၣ်နီတဂၤဘၣ်. တဘျီညါအံၤ ဆဲးဖးဒိၣ်အသးလံနီၤန့ၣ်နီၤ, ဆဲးဖးဒိၣ်ဖးထီအသးလံနီၤ, ကွၢ်လီၤဒ်နီၤ သးစုခီၣ်အါနီၤ. တဘျီညါန့ၣ် အတဲတၢ်န့ၣ် အတဲလီၤဖဲ တထံၣ်ဃီလီၤ, အိၣ်ပှၢ်ပူၤမ့ၢ်န့ၣ် ဝဲကိးထီၣ်နီၤ, ကဲ ဘၣ်ဆၣ်လီၤဖဲအိၣ်ဖဲပှၢ်ပူၤ တက့ဖးဒိၣ်အံၤ တဲဝဲ, မ့ၢ်မတၤတဂၤစုခီၣ်အါနီၢ်ယၤလဲၣ်, အိၣ်ဂၤက့ၤအမ့ၢ်အိၣ်န့ၣ် ဟဲဟီတဲဝဲ, ဟဲပြၢတဲယၤဒ်တဲဝဲ, န့ၣ် အတဲထီၣ်ဒၣ်န့ၣ် ပှၢ်တဘျီညါန့ၣ် ဘၣ်ဒီးတၢ်ဖိဃၣ်ဒုးဒီး တဒုဒုတအိၣ်ဘူးယဝါဘၣ်ဒီးနီၤ, အဝဲကအိၣ်ဖးယံၤဖးယံၤန့ၣ် အဲၣ်နၢ်ဟူဝၣ်ဝၣ်ဘၣ်န့ၣ်, မ့ၢ်တၢ်သီၣ်ဒုးသီလံ အကလုၢ် ဒ်သိးလၢ နၢ်ဟူဝဲတလီၤတံၢ်ဘၣ်မန့ၣ် ဟူဝဲဟူဝဲမန့ၣ်, အဝဲတဘျီန့ၣ် မ့ၢ်ဝဲ အဝဲထံၣ်လၢသ့ၣ်ထီၣ်တခိၣ်န့ၣ် ထီၣ်လံနီၤ, လၢသ့ၣ်ထီၣ်ခိၣ်န့ၣ်နီၤ, သ့ၣ်ထီၣ်ခိၣ်တဘျီန့ၣ် အခံန့ၣ်ဖီၣ်ဃာ်တၢ်ကကျၢၤဖဲအခိၣ် အဝဲကၠီသးကၠီသးကၠီတဘျီန့ၣ်, ဟါ ပှၢ်ပူၤတဘ့ၣ်အံၤ မတၤတဂၤ အစုအခီၣ်အါနီၢ်ယၤဂၤလဲၣ်, မ့ၢ်ဘူၣ်န့ၣ်ဟဲ, ပှၤကိးဃာ်သးအကလုၢ် သီၣ်ဒိၣ်မးနၤ ဒ်သိးလၢလီၤဖျးတၢ်လီၤနီၤ, ပှၤ အိၣ်လီၤကိးဃာ်တၢ်လံနၤ, ကိးဃါတၢ်ထီၣ်ဘးသၢဝီဘျီန့ၣ် ပှၤတၢ်ဖိတၢ်လံၤလၢအဂၤန့ၣ် မ့ၢ်တဂၤကိးဃါတၢ်တဂၤန့ၣ် ဟဲကွၢ်ဒီးဒးဘီမုၢ်အိၣ်လၢသ့ၣ်ထီၣ်ခိၣ်န့ၣ် ပှၤဆဲးကၠီပီးလိာ်သးနီၤ. တၢ်ဒုးလဲၣ်ဒးဘီ, တမ့ၢ်ဘၣ်, ပှၢ်ပူၤတဘ့ၣ်အံၤ တဲဝဲ, မတၤတဂၤကၠိခီၣ်အါနီၢ်ယၤဂၤန့ၣ် မ့ၢ်ဘူၣ်ဂၤန့ၣ် မ့ၢ်ဟဲပျၢ်လိာ်သးဝဲ တဲဝဲ. ဝ့ၢ်, ဒးဘီ, အဝဲတၢ်ဟူကွၢ်ဒီး အ့ ဒးဘီ, ယဝဲယဘူၣ်နၤဘၣ်မး, တၢ်ဟူလဲၤလံ, အီလၢအဝဲ ဆီမံဒီး အၢ, ဒးဘီဧၢ, ယၤနာ်က့ယဘူၣ်နၤက့ၤဝဲ ယခီၣ်အိၣ်ခံကပၤလီၤ ယဘူၣ်နၤဘၣ်. တၢ်ဖိဃၢ်ခဲလၢာ်န့ၣ် အဝဲတဘူၣ်ဝဲအိၣ်နီတမံၤဘၣ်နီၤ. တၢ်ထံၣ်ခီန့ၣ် ပှၢ်ဝဲဆဲးဖးဒိၣ်ဆဲးကရံအသးထံၣ်န့ၣ်, ဟဲ, ပှၢ်ပူၤတဘ့ၣ် မတၤတဂၤဘူၣ်ယၤဂၤလဲၣ်, မတၤတဂၤခီၣ်အါ, ကၠိခီၣ်အါနီၢ်ယၤဂၤန့ၣ် မ့ၢ်အိၣ်ဂၤန့ၣ် ဟဲဂီၤ. ပှၢ်အကလုၢ်, ပှၢ်တဘျီညါတဲာ်ဒိၣ်ရူနီၤ. ဖဲအကလုၢ်သီၣ်ထီၣ်အါထံၣ်အါထံၣ်ဘျီန့ၣ် မကၠီမကၠီ တၢ်ကလုၢ်သီၣ်လၢသ့ခီၣ်ထံးတဂၤနီၤ. အၢ ဒးဘီ, ပၢ်ဒီးယၤယဲဧါ. အဝဲအိၣ်မကၠီမကၠီ, တၢ်ကလုၢ်သီၣ်ကါဖဲလဲၣ်န့ၣ်, အိၣ်သ့ၣ်ထီၣ်ခီၣ်ထံးလီၤမးန့ၣ်, တဂၤလဲၣ်. အဝဲကွၢ်လီၤဒ်လဲၣ် က့ၤကွၢ်လီၤဒ်အံၤအံၤ, ထံၣ်လီၤလၢ သ့ဝီၤဒ့တဘိနၤဧၢ. သ့ဝီၤဒ့ဒုး ယဆိကမိၣ်ဒုးဒီး အကၠိခီၣ် မ့ၢ်တအါဘၣ်ဒုး ယဆိကမိၣ်ကအါနီၤ အဝဲဒးဘီဒုးတဘိခံဘိတထံၣ်ဆးလံနီၤ. အဝဲထံၣ်လၢသ့ဝီၤဒ့ဘီန့ၣ်ယလဲၣ်, ဘျီညါန့ၣ် ကလုၢ်လီၤဆံးန့ၢ်နၤဧၢ. သ့ဝီၤဒ့နၤလီၤဧါ, အိၣ်လၢသ့ၣ်ထီၣ်ခီၣ်ထံး အယၤလီၤဝဲဒးဘီလဲၣ်. တမ့ၢ်အီၤ နအိၣ်ဒီးနကိးဃါတၢ်ကိးဃါတၢ်မ့ၢ်ဘၣ်မတၤလဲၣ်န့ၣ်, နကိးဃါတၢ် ယအိၣ်သ့ၣ်ထီၣ်ခီၣ်ထံးဒီး ယနၢ်ဟူကိးထံၣ်ဒီး, မတၤတဂၤကၠိခီၣ်အါဂၤဒီး မတၤတဂၤကၠိခီၣ်အါဂၤဒီး, ယဲမ့ၢ်ဒးဘီ ပၢ်ဒီးယၤယဲဧါ. ပှၤတဘျီညါန့ၣ် အကလုၢ်လီၤဆံးလံနၤ, အၢ, သ့ဝီၤဒ့မ့ၢ်နၤဒီး ပၢ်တနာ်ဘၣ်မးတဲဝဲ, ယတဲပှၤလၢအဂၤအဂီၢ်တဲဝဲ, ယတတဲနၤဧါတဲဝဲ. နကနၣ်နကနၣ်န့ၣ်, အကလုၢ်လီၤဆံးလံနီၤ, ပှၤမုၢ်ကီၢ်ဒဲးဒၣ် ဆၢကရံအသးဒ်န့ၣ်, ပှၤဒ်သိးလၢတၢ်တမံၤနီၤ, တုၤလၢတိၤလၢသ့ဝီၤဒ့ဘျီန့ၣ်မၤသးယဲလဲၣ်, အကလုၢ်လီၤ မိၣ်န့ၢ်လီၤပျီနီၤ, တမ့ၢ်ဖးန့ၢ်လီၤဘၣ်နီၤ. တမုၢ်တကိးနီၤ, ပကတဲယၤကဲထီၣ်ပှၤကညီန့ၣ် ပတလိၣ်ပာ်ဒိၣ်ပာ်ထီသးဘၣ်နီၤ, ပတလိၣ်ဆိကမိၣ်ဒိၣ်ပှၤကညီဘၣ်, လၢမ့ၢ်ဝံၤဒီး ပတလိၣ်ဆိကမိၣ်ဆံးပှၤကညီဘၣ်နီၤ, ပကတဲယၤနီၤ. ပကဘၣ်ဆိကမိၣ်ဒ်သိးလၢ နၤနၤပှၤတမုၢ်တကိးဒ်သိးသိးလီၤတုၤသိးသိးလီၤနီၤ. ခဲကိးနမ့ၢ်ပာ်ဒိၣ်ပာ်ထီသး နကတိၤဝဲဒၣ်ဒ်သိးလၢဒးဘီမုၢ်ကီၢ်မ့ၢ်န့ၣ်ဒ်ဧါ, တိၤဝဲဒီးသ့ဝီၤဒ့န့ၣ်ဘၣ်မနုၤလဲၣ်, ဘျံးအီထီၣ်ယၤနီၤ. အဃိသတးန့ၣ် တမုၢ်တကိးနီၤ, ကဲထီၣ်ပှၤကညီန့ၣ် တလိၣ်ပာ်ဒိၣ်ပာ်ထီသးဘၣ်, ကဘၣ်အိၣ်တုၤသိးတုၤသိးလီၤနီၤ. နၤနၤပှၤပှၤသ့ၣ်ခိၣ်ဝၣ်ဘိဝဲ အဖီၣ်အနၢ်, နၤနၤပှၤပှၤတမုၢ်တကိးဒ်သိးလီၤနီၤ. ပတၢ်အဲၣ်တၢ်ကွံန့ၣ် ဘၣ်အိၣ်ဒ်သိးလၢတမုၢ်တကိးလီၤနီၤ. တလိၣ်ပာ်ဒိၣ်ပာ်ထီသးဘၣ်, ပကအိၣ်တုၤသိးတုၤသိးလီၤနီၤ. ဒ်သိးအမဲရကၤန့ၣ် ဒ်ယၤဒိၣ်ဒိၣ်ထီဒွးဝဲနီၤ, ပြးလီၤနီၤ, တုၤသိးနီၤ. တမုၢ်တကိးနီၤ, ပဟဲတဲတၢ်နံၤနံၤညါအံၤ, ဘၣ်ဃးဒီးလၢဒ်လၢ ပှၤကညီလၢအပာ်ဒိၣ်ပာ်ထီသးန့ၣ် မုၢ်တနံၤန့ၣ် အဝဲအထံၣ်ဝဲဒီးမတၤဒုမျိုးလဲၣ်နီၤ, မ့ၢ်အတိၤဝဲဒီးမတၤဒုမျိုးလဲၣ်နီၤ. တဘျီညါတမုၢ်တကိးသ့ၣ်ညါဘၣ်လံနီၤ. မ့မ့ၢ်ကန့ၣ် တမုၢ်တကိးလံ ယကမၤကတၢၢ်မ့ၢ်လီၤနီၤ. တမုၢ်တကိးလၢကွၢ်တၢ်ဂီၤမူ တမုၢ်တကိးဃ့ၢ်ဃ့ၢ်ဘၣ်ယၤ စံးဘျုးစံးဖှိၣ်သုတလၢာ် FC ကိးဂၤဒဲးနီၤ. မၤသ့အီၣ်အိၣ်ဆူၣ်ချ့ဂီၤကိးဂၤဒဲး bye bye.